ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်ပှၤ အဝဲကလံၤမုၢ်ဝံၣ်ဖးဒုးစူၤလဲၣ်ကိၢ်လီၤ. ဒီးတၢ်တနံၤညါအံၤ နီၢ်ကီၢ်န့ၣ်ဒုးစးထီၣ်လၢမုၢ်ဝါတဝါဝါဒံးဘၣ်လံ, စူၤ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 ဒ်မုၢ်ဒ်ဟဲထီၣ်ဒီး စူၤဒ်ဒိၣ်ထီၣ်လီၤ. ယခိးကွၢ်ကၠူၣ်ယဟံၣ်မဲာ်ညါထံဒိၣ်ထီၣ်တဘျီတစဲးတဘျီတစဲး, ဒီးမုၢ်ကီၢ်န့ၣ်ဒုးယလဲၤဒိပၠးတၢ်ဂီၤမူလံ. ယဆိကမိၣ်သးလၢယခိးကွၢ်ကွၢ်မ့ၢ်ကတုၤက့ၢ်ဖဲလဲၣ်, ဝံၤဘျီန့ၣ်ဒီးယက update နီၢ်ဒိဂုာ်တမူတကိးသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲဒၣ်မ့မ့ၢ်ပှၤအိၣ်လၢသူမှဲခံ နီၢ်လၢမုၢ်လုဆါမ့ၢ်လၢ အဝီၤလံၤလၢန့ၣ်တပၤန့ၣ်ဒုးထံဒိၣ်ထီၣ်ဖးန့ၣ်လံ. Okay ယၤဒီး ဟးထီၣ်ဟးလီၤဒီးအိၣ်ဒီးတၢ်ပလီၢ်ပဒီတက့ၢ်. ကဲ ဒီပုၢ်ဝဲၢ်သ့ၣ် တဂီၤညါအံၤ တၢ်ကစီၣ်ယဟံးန့ၢ်ဝဲဒၣ်လၢ နဲဝ်နၢ် တၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် รวบแก๊งเมียนมาพร้อมยาบ้า ใช้โดรนดูต้นทางก่อนลงมือลักทรัพย์ အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢပၢၤကီၢ်လဲၤနုာ်လီၤဖီၣ်ဝဲဒၣ်ပှၤကီၢ်ပယီၤတဒူၣ် ချုးစ့ၢ်ကီးဝဲဒၣ်ဒီးကသံၣ်မူၤဘှီးတဲဝဲ, ဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအီၣ်ဟုၣ်တၢ်ဖိတဲဝဲ, အအီၣ်ဟုၣ်တၢ်န့ၣ် အမၤဝဲဒၣ်ကအံၤ တချုးအလဲၤနုာ်လီၤအီၣ်ဟုၣ်တၢ်ဘၣ်န့ၣ် အသူဝဲဒၣ် drone နဟုပှၤတဂၤ ယူၤထီၣ်ဝဲဒၣ်ဃဲကလးကွၢ်ဝဲဒၣ် ဝးဝးပှၤမ့ၢ်တအိၣ်နီတဂၤဘၣ်န့ၣ် တၢ်လဲၤဝဲနုာ်ဟုၣ်တၢ်လၢပှၤဒၢးပူၤတဲဝဲဒၣ်ကကန့ၣ်, လဲၤထီၣ်လဲၤထီမး ပၢၤကီၢ်တဲဝဲဒၣ်ကကန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 23 နွံ 2025 ဖဲဂီၤခီ 8 နၣ်ရံၣ် 53 မံးနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢလါထီၣ် 23 သီနွံ 2025 တၢ်လီၢ်တၢ်ကျဲတၢ်ကဲထီၣ်အသးန့ၣ်ဒီး ကဲထီၣ်ဝဲဒၣ်အသးလၢအဝဲကီးဖးငါ လၢစူရၣ်ထါနံ လၢဖးတၢ်အံၤတကပၤ, နီၢ်တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသုဝဲနုာ်လီၤဃိဝဲဒၣ် ပှၤကီၢ်ပယီၤဖိဧါ မ့ၢ်ပှၤမတၤဒုဖိလဲၣ် ကိးဒၣ် ต่างด้าว, တၢ်လၢ ต่างด้าว န့ၣ် တၢ်ပာ်ခဲလၢာ်လီၤ. ကီးလၢဝါဒီးပှၤကိးလၢ ต่างด้าว ပယီၤဒီးပှၤကိးလၢ ต่างด้าว လီၤ. လဲၤနုာ်လီၤဃိဝဲဒၣ်တၢ်လီၢ်န့ၣ် လၢကီးဖးငါ စူရၣ်ထါနံ တဲဝဲဒၣ်ကကန့ၣ်န့ၣ်, နီၢ်ဘၣ်မနုၤဃိတၢ်လဲၣ် ခါခါအံၤန့ၣ်ဒီး အဝဲပၢၤကီၢ်ခိၣ်န့ၣ် အဝဲအိၣ်ဒီးအတၢ်ဘျၢ နီၢ်လၢအဝဲနဲၣ်လီၤဝဲဒၣ်တၢ်ကလုၢ်လၢကဘၣ်လူၤမၤဃံး ကဘၣ်လူၤဖီၣ်ဝဲဒၣ် ကသံၣ်မူၤဘှီးသ့ၣ်တဖၣ်လၢကီၢ်ကၠီၣ်တဲၣ်ဒီတဘ့ၣ်ညါလီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢပအိၣ်လၢအံၤနာ်က့ ဘၣ်ဘျီဘျီလၢဒူသဝီန့ၣ်ဒီး ပၢၤကီၢ်နုာ်လီၤဖီၣ်တၢ်လူၤဃိတၢ်လၢပှၤသဝီပူၤ လၢပှၤကညီသဝီချုးဒီးပံၤ ချုးဒီးကသံၣ် ချုးဒီးပဲပျိမနုၤမတၤကယၢ်ပာ်ယ့ၢ်လီၤ. အဃိသတးဒီးန့ၣ် လၢန့ၣ်တကပၤသနာ်က့တလီၤဆီဘၣ်တဲဝဲ ဒ်သိးဒီးတၢ်ကလုၢ်လီၤအသိးန့ၣ် အသုဝဲသ့ၣ်တဖၣ်န့ၣ်ဒီး နုာ်လီၤဟးဃိတၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါတဲဝဲဒၣ် နီၢ်တချုးလဲၤနုာ်လီၤဃိဘၣ်န့ၣ်ဒီး ဘၣ်န့ၣ်အတီၤတဲဝဲဒၣ် ပှၤဝ့ၢ်ဖိဖဲန့ၣ်န့ၣ် တဲဝဲ ပှၤကီၢ်ပယီၤအိၣ်တဒူၣ်တဲဝဲဒၣ်အကလုၢ်သီၣ်ဒိၣ်မး ပှၤသ့ၣ်တဖၣ်အံၤ တၢ်အတိၢ်တၢ်အနၢ်တအိၣ်ဘၣ် နီၢ်ကဲထီၣ်တၢ်တံာ်တာ် ကဲထီၣ်တၢ် နီၢ်ယိၤတဲ รำคาญ နီၢ်ကဲထီၣ်တၢ်ဘၣ်ပှၤတမုာ်ဘၣ်လၢပှၤအိၣ်လၢတၢ်ကပိာ်တၢ်ကပၤသ့ၣ်တဖၣ်န့ၣ် နီၢ် အဃိသတးဒီးန့ၣ်ဒီး တဲဝဲဒၣ်လၢ ပၢၤကီၢ် နီၢ်ပှၤလၢအဟံးမူဟံးဒါသ့ၣ်တဖၣ်န့ၣ်ဒီး လဲၤ ဆါကွၢ်ဝဲဒၣ်ဃဲကလးအီၤ, တဲဝဲဒၣ်ပှၤတအူအံၤန့ၣ် အအိၣ်ဝဲဒၣ်လွံၢ်ဂၤ အသးဝံၣ်တၢ်ဒီးသီၣ်ဒိၣ် ဒဲတုၤပှီၢ်ခီၣ်ဂဲၤကလံၣ်ပၣ်ဝဲလၢမုၢ်ခံမုၢ်နၤသီၣ်ရၤမး တဲဝဲ, နီၢ်အိၣ်ဝဲဒၣ်လၢဒၢးလၢအနီၣ်ဂံၢ်တအိၣ်ဘၣ်တဖျၢၣ်အပူၤလၢကီးဖးငါ လၢစူရၣ်ထါနံန့ၣ်လီၤ. ကဲ, မ့ၢ်တုၤလၢပၢၤကီၢ်သ့ၣ်ညါဆိပာ်စၢၤဝဲဒၣ်ကန့ၣ်ကယီကယီဘျီန့ၣ် နီၢ် ပၢၤကီၢ်န့ၣ် လဲၤဆါကွၢ်ဝဲဒၣ်ဃဲကလးလၢမုၢ်နၤခီအီၤ ဒၢးတဖျၢၣ်အံၤ ပှၤဝဲလူၢ်ပှၤသးစၢ်သ့ၣ်တဖၣ် စံၣ်လီၤစံၣ်လီၤရၤမး တဲဝဲဒၣ်, စံၣ်လီၤစံၣ်လီၤရၤမး, အဃိသတးဒီးန့ၣ်ဒီး တၢခံသၢန့ၣ် တုၤမ့ၢ်လၢပၢၤကီၢ်သ့ၣ်တဖၣ် အဝဲ သ့ၣ်ညါဘၣ်တၢ်လီၤတံၢ်လီၤဆဲးထီၣ်ကယီကယီလံန့ၣ် အသုဝဲသ့ၣ်တဖၣ်န့ၣ်ဒီး လဲၤပာ်ဖျါထီၣ်ဝဲဒၣ်အသးဝံၤဘျီန့ၣ် လဲၤဖီၣ်ဝဲဒၣ် ပှၤပယီၤဖိသးစၢ်သ့ၣ်တဖၣ်အံၤန့ၣ်လီၤ. ပှၤ တဲဝဲဒၣ်တုၤမ့ၢ်လၢအဝဲ ထံၣ်ဘၣ်ဝဲဒၣ်ပၢၤကီၢ်ပၢလီၤကန့ၣ်ဘျီန့ၣ်ဒီး ပာ်ငွေဝဲဒၣ်ထံၣ်န့ၣ် နီၢ်လၢတၢ်ကပိာ်လၢတၢ်ကပၤ ပှၤဖီၣ်ချုးက့ၤဝဲဒၣ်အိၣ်ပှဲၤဂၤလီၤ အိၣ်လွံၢ်ဂၤလီၤ တဲဝဲဒၣ်, နီၢ်ဖီၣ်ဝဲဒၣ်ချုးန့ၣ် အမံၤဝဲဒၣ်လၢ ဟဲခုံအောင် အသးအိၣ်အနံၣ် 30, ခံဂၤတဂၤန့ၣ် မင်းလွင်ဦး အသးအိၣ် 25 နံၣ်, သၢဂၤတဂၤန့ၣ် အၣ်ဝါနါအူ အောင် ကသၢ အောင်ဝါနါဦး အသးအိၣ် 25 နံၣ်, လွံၢ်ဂၤကတၢၢ်တဂၤန့ၣ် အမံၤလၢ ကၠီၤသူယၤ အသးအိၣ် 26 နံၣ်, ခဲလၢာ် မ့ၢ်ပှၤကီၢ်ပယီၤဖိန့ၣ်လီၤ. တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး တုၤမ့ၢ်လၢပှၤဖီၣ်ချုးဘျီန့ၣ်ဒီး ပှၤဘၣ်ဟးဃိဝဲယါလၢ ပှၤဃိဝဲဒၣ်အသုဝဲသ့ၣ်တဖၣ်န့ၣ် အိၣ်ဒၢးပူၤနီၤ မ့ၢ် ပှၤကထံၣ်ဝဲဒၣ်အတၢ် ကမူးကမၣ်မံၤမံၤကဧါ, တၢ်လဲၤကမၣ်တၢ်သိၣ်တၢ်သီဒီးဖဲန့ၣ်န့ၣ် တဲဝဲဒၣ် ပှၤထံၣ်ဝဲဒၣ်သပှၢ်ကတၢၢ် ထံၣ်ဝဲကသံၣ်မူၤဘှီးခဲလၢာ်န့ၣ် 66 ဖျၢၣ်, ဝံၤဘျီန့ၣ်ဒီးပှၤအီၣ်ကသံၣ်မူၤဘှီးအတၢ်ပီးတၢ်လီသ့ၣ်တဖၣ် ပၣ်ဃုာ်စ့ၢ်ကီး ဒီးပှၤသ့ၣ်တဖၣ်န့ၣ် အၢၣ်လီၤဝဲဒၣ်ကစီဒီလီၤ. တဲဝဲဒၣ် ပလဲၤပှ့ၤအီၣ်စဲဃဲ ပပှ့ၤအဖျၢၣ် 70 တဲဝဲဒၣ်ပီၣ်လၢာ်ဂ့ၤလွံၢ်ဖျၢၣ်လံ ပီၣ်လၢာ်ဂ့ၤလွံၢ်ဖျၢၣ်လံဒီး အိၣ်တ့ၢ်က့ၤဝဲဒၣ် 66 ဖျၢၣ်န့ၣ်လီၤ. ခဲလၢာ်န့ၣ် တဲဝဲဒၣ်ပလဲၤပှ့ၤန့ၣ် 35 ပီၢ်လီၤ တဲဝဲဒၣ်, ဒီးတဲဝဲဒၣ်လိၤလိၤက့လီၤ. ပပှ့ၤလၢ ဒီးဖဲတဘူးတယံၤဘၣ်အံၤလီၤ တဲဝဲဒၣ်လၢစိရၣ်ထါနံၤအတၢ်ပၢအံၤန့ၣ်လီၤ. ဒီးမၤတဘၣ်ဘၣ်ဒီးကသံၣ်ဖဲန့ၣ်ဒီးမတၤဒ်လဲၣ်ဖဲန့ၣ်ဒုးတၢ် နတၢ်ဒဲးဘးတီၣ်ထီၣ်ဝဲရုၢ်ရုၢ်, ဝံၤဘျီန့ၣ်ဒီးပှၤသမံသမိးကဒီးဝဲဒၣ်အလံာ်အလဲၢ်သ့ၣ်တဖၣ် ထံၣ်ဘၣ်ဝဲဒၣ်လၢ မင်းလွင်ဦး ဝံၤဘျီန့ၣ်ဒီး အောင်ဝဏ္ဏဦး န့ၣ် မ့ၢ်ပှၤလၢအလံာ်အုၣ်သးအမုၢ်နံၤတလၢတဲဝဲဒၣ် overstay အိၣ်ဝဲဝဲဒၣ်ခဲလၢာ် 158 သီ ဖးဖီနံၣ်ပှၤတဂၤဧၢ, အဃိသတးဒီးန့ၣ်ဒီး ပှၤဖီၣ်ဝဲဒၣ်န့ၣ် မ့မ့ၢ်လၢကၠီသူယါဃီန့ၣ် အန့ၣ်တဂၤန့ၣ်ဒီးအအီၣ်ကသံၣ် ဒီးအၢၣ်လီၤဝဲဒၣ် တဲဝဲကသံၣ်ကပၢ်သ့ၣ်တဖၣ်န့ၣ် မ့ၢ်သါတၢ်လီၤ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး ပှၤပကလၢထီၣ်ဝဲဒၣ်ခဲလၢာ်ခဲဆ့န့ၣ် လဲၤဝဲဒၣ်လၢပၢၤကီၢ်ရူၢ်ဒ်သိးဒီးပှၤကလိာ်ဘၢလိာ်ကွီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကကအံၤ တုၤမ့ၢ်လၢပှၤဃိထံအါထီၣ်ကဒီးဘျီန့ၣ် တဲဝဲဒၣ်လၢဟီၣ်ကဝီၤဖဲန့ၣ်န့ၣ် ပှၤတၢ်ဖိတၢ်လံၤလီၤမၢ် ပှၤနၣ်ရံၣ် ပှၤပသံး ပှၤကျိၣ်ပှၤစ့ ပှၤပာ်ဃာ်လၢဒၢးပူၤန့ၣ် အလီၤမၢ်တဲဝဲဒၣ်. ဝံၤဘျီန့ၣ် ဃုသ့ၣ်ညါကဒီးဝဲဒၣ်အီၤ အိၣ်ကဒီးလၢအဂၤတဂၤကဒီး ပှၤဖိသၣ်လီၤတဲဝဲ, အအိၣ်ဝဲဒၣ် 21 နံၣ်တဂၤ 19 နံၣ်တဂၤ, အ 21 နံၣ်တဂၤန့ၣ် မံၤလၢ စံတူအၣ်, 19 နံၣ်တဂၤန့ၣ် မံၤလၢ မင်းခါကျော် ခဲလၢာ်န့ၣ် ကဲပှၤကီၢ်ပယီၤက့လီၤခံဂၤန့ၣ်, တဲဝဲဒၣ် နပှၤခံဂၤအံၤန့ၣ် အခိၣ်နူာ်လဲၤထီၣ်လဲၤထီဒိၣ်မး, အဝဲသူဝဲဒၣ် drone တဲဝဲ, ယူၤထီၣ်ဘျီန့ၣ် ဟးကွၢ်တၢ်ဃဲဃဲၤဃဲၤလၢမုၢ်နၤခီ, ကွၢ်ဝဲဒၣ်ပှၤဟံၣ်ကစၢ်တအိၣ်ဘၣ်အီၤ ကန့ၣ်ကန့ၣ်ကန့ၣ်ဃဲၤဃဲၤကလၤထံၣ်ဃီန့ၣ် လဲၤဟုၣ်တၢ်လၢပှၤဒၢးပူၤ, တပျၢ်ညါန့ၣ်မၤတၢ်လီၤ. ပှၤဖီၣ်ချုးဖဲန့ၣ်န့ၣ် ခဲလၢာ်ခဲဆ့လွံၢ်ဂၤဒီးခံဂၤန့ၣ် ပကဲဝဲဒၣ်ဃုဂၤ, ခဲလၢာ်ခဲဆ့ ဘၣ်တၢ်ကွံအီၤလဲၤဝဲဒၣ်လၢပၢၤကီၢ်ရူၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပှၤယကနၣ်တသ့က့ဘၣ်နီၤ တၢ်လၢ drone န့ၣ်ဒုးတၢ် ပတဆိကမိၣ်ဆိကမးလၢကဘၣ်တၢ်သူဝဲဒၣ်လၢ ကဟးအီၣ်ဟုၣ်အီၣ်ဘျၣ်တၢ်ကကအံၤက့ဘၣ်နီၤ. မ့မ့ၢ်လၢပထံလီၢ်ကီၢ်ပူၤ ပသုးမုၢ်သံၣ်ဘိအကျါန့ၣ်ဒုး drone န့ၣ် ပှၤသူဝဲဒၣ်လၢဒုးယၤအတၢ်န့ၣ် ဆူညါကမ့ၢ် drone ဖိဆံးလီၤ. Drone ဖိဆံးလၢအယူၤလၢပှၤယူၤလိထီၣ်ဝဲဒၣ်ဒိၣ်န့ၣ်လီၤ. ဆိကမိၣ်သးဟးကွၢ်တၢ်ဃဲၤဃဲၤဃဲၤကလးကကန့ၣ် မ့ၢ်ဝဲလၢပှၤတဂၤ ပှၤဆိကမိၣ်သးမ့ၢ်လၢ အကမၤသ့ထီၣ်အသးမၤ မၤဘျဲးမၤဘျီးထီၣ်သးမ့ၢ်ဝဲလဲၣ်နီၤ သူဝဲဒၣ်လၢဟးအီၣ်ဟုၣ်တၢ်ဃီ တပျၢ်ညါန့ၣ်ဒီးအကျဲကတၢၢ်ဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢကွဲးဃာ်ဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ် ဘၣ်တၢ်ဖီၣ်ချုးဒီးကသံၣ်ဒီးကသီ ဒီး drone သူဝဲဒၣ်လၢကဟးအီၣ်ဟုၣ်တၢ်အဂီၢ်တၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ခဲခဲအံၤလီၤ. တၢ်ဘျုး.